အီၣ်လၢအဂ့ၤနီၤ, ယအိၣ်န့ၣ်နၤလၢအဂ့ၤနီၤ, နၤလၢအဂ့ၤဒီပုၢ်ဒီဝဲၢ်မိၢ်ပၢ်သရၣ်သမါနီၤ, နၤလၢအဂ့ၤကိးနီၢ်ဂၤဒဲးနီၤ, နၤလၢအဂ့ၤ နၤလၢအဂ့ၤနီၤ, နၤလၢအဂ့ၤလီၤ. ယွၤဆိၣ်ဂ့ၤယပှၤကလုာ်ယပှၤကညီနီၤ, ယွၤဆိၣ်ဂ့ၤဘၣ်နီၤ, ကမျၢၢ်ဖိ ယွၤဆိၣ်ဂ့ၤဘၣ်နီၤ, ပှၤကိးဒံကိးနီၢ်ဂၤဒဲးနီၤ, မၤန့ၢ်အီၤကဲပူၤဒံပူၤဒါနီၤ, ခီဒီးနၤ တမ့ၢ်သုးက့လွံၢ်ကဲ live တၢ်ကစီၣ်နီၤ, ကဲနီၤ. Okay. တမ့ၢ်သုးက့လွံၢ်နီၤ, နၤလၢအဂ့ၤနီၤ, နၤလၢအဂ့ၤကိးဒံကိးနီၢ်ဂၤဒဲးနီၤ, နၤလၢအဂ့ၤနီၤ, နၤလၢအဂ့ၤနီၤ, ယွၤဆိၣ်ဂ့ၤနီၤ, နၤလၢအဂ့ၤ ယွၤဆိၣ်ဂ့ၤနီၤ, လၢကစၢ်ယွၤအဘျုးအဖှိၣ်နီၤ, ဒ်မ့ၢ်သုးက့လွံၢ်နီၤ, ကပာ်ဖျါန့ၢ်သုနီၤ, ပယီၤသုးမီၤစိရိၤနီၤ, အတၢ်ယဲၢ်ဆဲးနီၤ, လၢအတၢ်မၤအၢမၤသီပပှၤကလုာ်ပပှၤကညီနီၤ, အဃိသတးန့ၣ်, ဒ်မ့ၢ်သုးက့လွံၢ်ကပာ်ဖျါထီၣ်နီၤ, ဝံသးစူၤနီၤ, channel ဒ်မ့ၢ်သုးက့လွံၢ်နီၤ, ဘၣ်ဃးလၢတၢ်ဒုးကစီၣ်နီၤ, ဘၣ်ဃးလၢတၢ်ဒုးကစီၣ်ဒီး, ဘၣ်ဃးလၢပထံလီၢ်ကီၢ်ပူၤသုးက့လွံၢ်နီၤ, သုးက့လွံၢ်နီၤ, လၢပပှၤကလုာ်, ပပှၤကညီနီၤ, ဘၣ်ဃ့ၢ်မှံဟးဖျိးနီၤ, တၢ်လီၢ်န့ၣ်နီၤ, သုးက့လွံၢ်နီၤ, ခီဒီး ယကွဲးလၢအိၣ်တဲသု, ခီဒီးနီၤ သုးက့လွံၢ် ဒီးနီၤ ဂုၢ်သးသုးရ့ၣ်နွံနီၤ, အဝဲနီၤ, ဒ်မ့ၢ်သုးက့လွံၢ် အဲၣ်ဒိးတဲဒ်အံၤနီၤ, တၢ်ကစီၣ်တခါအံၤနီၤ လၢပထံဖိကီၢ်ဖိ ဘၣ်စံၣ်မှံဟးဖျိး ခီဖျိလၢပယီၤသုးနီၤ, ပယီၤသုးအတၢ်ဆီၣ်တံၢ်မၤနၢၤ, အတၢ်မၤအၢမၤသီ, ဟဲနုာ်ဒုးလီၤဝဲဒၣ်သဝီဖိန့ၣ်နီၤ, သဝီဖိဘၣ်စံၣ်မှံဟးဖျိး ဘၣ်ကဲထီၣ်ဝဲဒၣ်ပှၤဒိးခးသဲးနီၤ, ဒီးနီၤ, ခဲအံၤန့ၣ်နီၤ, ဘၣ်မနုၤဃိလၢဒ်မ့ၢ်သုးက့လွံၢ် ဘၣ်သးအိၣ် တဲက့ၤတၢ်ကစီၣ်တခါအံၤလဲၣ်, တၢ်ကစီၣ်တခါအံၤပှၤရၤလီၤ ပှၤပာ်လီၤလံ, ဒီးနီၤ, ဒ်မ့ၢ်သုးက့လွံၢ်တၢ်ဂီၤတၢ်ဖီၣ် ဒ်မ့ၢ်သုးက့လွံၢ်ပာ်လီၤလၢ YouTube channel နီၤ, နာ်က့န့ၣ်လၢ Facebook ဖဲန့ၣ် ဒ်မ့ၢ်သုးက့လွံၢ်တပာ်လီၤဘၣ်နီၤ, လၢပပှၤကလုာ် မုာ်မုာ်ခွါခွါဖိဒံဖိသၣ်သ့ၣ်တဖၣ်န့ၣ်နီၤ, ဘၣ်စံၣ်မှံဟးဖျိးနီၤ, အဃိသတးန့ၣ်ဒီး ကဲထီၣ်အသးလၢနီၤ, ပဝဲပပှၤကညီနီၤ, ပပှၤကညီအသးတဘျုးဒီးအပှၤကလုာ်ဘၣ်နီၤ, ဟဲက့ၤပျးနုာ်ဝဲဒၣ်နီၤ, ပယီၤလါကဲ, ဟဲက့ၤပျးနုာ်ဝဲပယီၤကျဲ, လၢပဒူဖိသဝီဖိအိၣ်အလီၢ်နီၤ, ဒီးကဲထီၣ်က့ၤဝဲဒၣ်နီၤ, ပပှၤကလုာ်ပဒူဖိသဝီဖိနီၤ, တၢ်ကီတၢ်ခဲနီၤ, တၢ်ကဲထီၣ်သးမုၢ်နံၤနီၤ, ဖဲ 9 သီ 6 လါဘၣ် 2022, တၢ်လီၢ်န့ၣ် စီၤလၢနီၤ, တၢ်လီၢ်န့ၣ်သဝီယဲၢ်ဖျၢၣ်နီၤ, သဝီယဲၢ်ဖျၢၣ်လၢဘၣ်ဃ့ၢ်နီၤ, သဝီန့ၣ်တၢ်လီၢ်န့ၣ်နီၤ, စီၤလၢနီၤ, မ့ၢ်ဝ့ၢ်, ဝံၤဒီး မ့ၢ်စီၤသ့, အ့မ့ၢ်ဝါ, အ့မ့ၢ်ဝါ, သဝီယဲၢ်ဖျၢၣ်နီၤဝဲန့ၣ် သဝီယဲၢ်ဖျၢၣ်လၢဒ်မ့ၢ်ကိးဒီးအမံၤဝဲန့ၣ် အကွဲးသးလၢပယီၤကျိာ်နီၤ, ဘၣ်ဆၣ်သနာ်က့န့ၣ်နီၤ, ပဖး, ပကွဲး ပဖးထီၣ်ခိဒၣ်က့ၤနီၤ, ဘၣ်ဆၣ်သနာ်က့ပှၤလၢအသ့ၣ်ညါန့ၣ် သဝီတဝံၤကသ့ၣ်ညါဝဲနီၤ. ပှၤတဂၤလၢအဟဲက့ၤကဲဝဲလါဘၠးန့ၣ်နီၤ, ဟဲက့ၤပျးဝဲဒၣ်သဝီဖိအိၣ်တၢ်လီၢ်တၢ်ကျဲဒီး ကျဲလၢကဘၣ်ဟဲက့ၤဒ်လဲၣ်ကဘၣ်လဲၤဒ်န့ၣ်န့ၣ်နီၤ, မ့ၢ်ဝဲဒၣ် ပပှၤကလုာ်ပပှၤကညီလီၤ. အဃိသတးန့ၣ် ပှၤတဂၤအံၤ ယကကိးဖျါန့ၢ်သုအမံၤနီၤ. ဒီးပှၤတုၤန့ၣ် ပတကိးဖျါဘၣ်သ့လီၤနီၤ, ပတဲယၤအံၤသ့လီၤ. ဘၣ်ဆၣ်သနာ်က့န့ၣ် လၢပှၤအဂၤကတဲလံ နာ်က့ okay မ့ၢ်ကဲန့ၣ်နီၤ, ဒ်မ့ၢ်သုးက့လွံၢ် တတဲဖျါဘၣ်သ့လီၤနီၤ. အဝဲအပူၤကွံာ်န့ၣ် အကဲဝဲဒၣ်သဝီသးပှၢ်နီၤ. ပတကိးအမံၤဘၣ်, ပမ့ၢ်ကိးအမံၤန့ၣ်နီၤ, ကဖျါတရှဲဘၣ်နီၤ, ပတကိးလၢၤဘၣ်. အဝဲဒၣ်န့ၣ်နီၤ အပူၤကွံာ်န့ၣ် ကဲသဝီသးပှၢ်နီၤ. အဝဲဒၣ်ကဲသဝီသးပှၢ်န့ၣ် မ့ၢ်ပှၤတဂၤလၢနီၤ, ဟဲက့ၤပျးက့ၤကျဲတြဲးလၢ ဒုၣ်ဒါဟဲနုာ်လီၤ ဒီးမၤအၢမၤသီပပှၤကလုာ်ပပှၤကညီ ထံဖိကီၢ်ဖိန့ၣ်, ပကထံၣ်အီၤလၢတၢ်ဂီၤတၢ်ဖီၣ်န့ၣ် ဒ်မ့ၢ်သုးက့လွံၢ်ကပာ်လီၤန့ၢ်သုန့ၣ်နီၤ, လဲၤကွၢ်လၢ YouTube channel နီၤ, ဒ်မ့ၢ်သုးက့လွံၢ်ကပာ်လီၤန့ၢ်သု. အဃိအီၣ်ဝဲဒၣ်သဝီဖိအဟံၣ်အဃီနီၤ, ဒီးသဝီဖိန့ၣ်နီၤ ဘၣ်ကဲထီၣ်ပှၤဃ့ၢ်ကဒီးဒီး, အဃိသတးန့ၣ် ဒ်မ့ၢ်သုးက့လွံၢ်အဲၣ်ဒိးတဲဒ်အံၤ, သုးက့လွံၢ်နီၤ, သုးက့လွံၢ်ပှၤလၢကဲကမျၢၢ်နီၤ, ဝံသးစူၤနီၤ, ဝံသးစူၤ, သုဘၣ်ကဲန့ၣ်နီၤ, ဒုၣ်ဒါအတၢ်ဖံးတၢ်မၤတဂ့ၤ. ပမ့ၢ်တဲကမျၢၢ်ဖိန့ၣ် အတကဲန့ၢ်ဒုၣ်ဒါအတၢ်ဖံးမၤ, ပှၤလၢအမၤဘၣ်နီၤ တၢ်ဖံးတၢ်မၤလၢနီၤ ဘၣ်ထွဲန့ၣ် အကဲက့ၤန့ၢ်ဝဲဒၣ်နီၤ ဒုၣ်ဒါအတၢ်မဲာ်ချံ. အဃိတၢ်န့ၣ် ပဝဲဒီပုၢ်ဒီဝဲၢ်မိၢ်ပၢ်သရၣ်သမါနီၤ ပကသ့ၣ်နီၣ်ထီၣ်ပပှၤကလုာ်သ့ၣ်တဖၣ်ဝံၤလၢတၢ်ထုကဖၣ်. ခဲအံၤန့ၣ် သဝီယဲၢ်ဖျၢၣ်ပပှၤကလုာ်ပပှၤကညီဘၣ်ဃ့ၢ်မှံဟးဖျိးနီၤ. ဘၣ်ဃ့ၢ်မှံဟးဖျိး ယကွၢ်လၢတၢ်ဂီၤမုၢ်ကဖဲပှၤဆှၢန့ၢ်ယၤန့ၣ်နီၤ, ဖဲ video file မ့ၢ်ဂ့ၤ, တၢ်ဂီၤမ့ၢ်ဂ့ၤ, မ့ၢ်တၢ်တခါလၢနီၤ ပကွၢ်လီၤဒီးပသးဘၣ်ဒိ, မ့ၢ်တၢ်တခါလၢပကွၢ်လီၤဒီးပသးဘၣ်ဒိ ပမဲာ်ထံလီၤနီၤ. ဘၣ်မနုၤဃိလၢပပှၤကလုာ်ပပှၤကညီအတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်နီၤ, တုၤမုၢ်ဆါတနံၤညါအံၤနီၤ, ဘၣ်မနုၤဃိလၢနီၤ သုကတူၢ်ဘၣ်လဲၣ်နီၤ. အဃိတၢ်န့ၣ် ခီဖျိလၢနီၤ ကညီတၢ်ဃူတၢ်ဖိးတအိၣ်ဘၣ်, ခီဖျိလၢပဝဲပှၤကညီနီၤ ပဟ့ၣ်ဝဲဒၣ်တၢ်ဃူသူၣ်လၢပဒုၣ်ပဒါအဃိတၢ်န့ၣ် ဒုၣ်ဒါမၤအၢဝဲဒၣ် ပပှၤကလုာ်. အဃိတၢ်န့ၣ်နီၤ လ့ၤတက့ၢ်နီၤ, လ့ၤတက့ၢ် ပတဘၣ်ကဲ ပယီၤဒုၣ်ဒါအတၢ်မဲာ်ချံတဂ့ၤနီၤ. ဒ်သိးယတဲလီၤနီၤ, ပမ့ၢ်ကဲန့ၢ်ဝဲဒၣ်ဒုၣ်ဒါပယီၤအတၢ်မဲာ်ချံန့ၣ်နီၤ, ပှၤလၢအကဘၣ်ဒိဘၣ်ထံးက့ၤန့ၣ် မ့ၢ်ဒၣ်ပပှၤကလုာ်ပပှၤကညီလီၤ. အဃိတၢ်န့ၣ် အခဲအံၤန့ၣ် ဖိဒံဖိသၣ်သ့ၣ်တဖၣ်န့ၣ် တမၤလိမၤဒိးဘၣ်တၢ်ဘၣ်နီၤ, ဒီးကအီၣ်ဘၣ်ကအီဘၣ် ကအိၣ်ဘၣ်မုာ်မုာ်ကွ့ၢ်ကွ့ၢ်န့ၣ်တအိၣ်ဘၣ်. ခီဖျိလၢအဝဲသ့ၣ်ဘၣ်ဃ့ၢ်မှံ, ဘၣ်ဃ့ၢ်နီၤ, ဖိဒံဖိသၣ်တသ့ၣ်ညါဆံးဆံးဆံးထွဲဘၣ်နီၤ, ဘၣ်ဃ့ၢ်ဝဲဒၣ်ဒုၣ်ဒါတၢ်မၤအၢမၤသီ, လၢမတၤအဃိလဲၣ်, လၢပကညီကလုာ်အဃိ, ခီဖျိလၢနီၤ, တၢ်ဃူတၢ်ဖိးနီၤ, တၢ်ဃူတၢ်ဖိးတအိၣ်ဘၣ်, ခီဖျိလၢ တၢ်မၤတံာ်မၤသကိး ဒီးတၢ်ဖီၣ်လိာ်သးစု ဃူဃူဖိးဖိးတအိၣ်ဘၣ်အဃိန့ၣ်, တုၤမုၢ်ဆါတနံၤ ပပှၤကလုာ်ဘၣ်ဃ့ၢ်မှံဟးဖျိးလီၤ. မ့မ့ၢ်ပှၤလၢ အဲၣ်အပှၤကလုာ်သုးက့လွံၢ်ဒီတဘ့ၣ်ညါန့ၣ်နီၤ, ဂဲၤဆၢထၢၣ်သကိးဃူဃူ, မၤသကိးဃူဃူ, ဒုးသကိးပယီၤမီၤစိရိၤနီၤ. အဃိန့ၣ် ဒုးသကိးပယီၤသုးမီၤစိရိၤ ပလိၣ်ဘၣ်ပခိၣ်ပနၢ်, ပလိၣ်ဘၣ်ပပှၤကညီ, ပလိၣ်ဘၣ်နီၤ သုးမုၢ်သံၣ်ဘိလၢအဖီၣ်လိာ်သးစု ကဟဲက့ၤမၤတံာ်မၤသကိးန့ၣ် ပတဲထီဘိလီၤနီၤ. အခဲအံၤန့ၣ် ပသုးက့လွံၢ်န့ၣ် ဟူးဂဲၤခးပယီၤသုးလီၤ. ဘၣ်ဆၣ်သနာ်က့န့ၣ် သုးက့လွံၢ်နီၤ အတဟူးတဂဲၤဘၣ်နီၤ, အိၣ်ဒံးသၢဖု, သၢဖု ဘၣ်ဆၣ်သနာ်က့န့ၣ်နီၤ, ဖိဒံဖိသၣ်တၢ်ပၢၢ်ဆၢဖိလၢအသူၣ်အိၣ်သးအိၣ်အပှၤကလုာ်ဒီး အထံၣ်ဘၣ်ဝဲလၢပယီၤတၢ်ဟဲနုာ်လီၤမၤအၢမၤသီအပှၤကလုာ်န့ၣ် အဝဲသ့ၣ်အဲၣ်ဒိးဖီၣ်ကျိဒီးအဲၣ်ဒိးခးပယီၤသုးလီၤ. ဘၣ်ဆၣ်သနာ်က့န့ၣ် ဘၣ်တၢ်တြီမၤတံာ်တာ်အအိၣ်နီၤ. သနာ်က့န့ၣ်နီၤ ပတအဲၣ်ဒိးတဲဘၣ်, ပတအဲၣ်ဒိးမၤစၢၤလီၤပဂံၢ်ပဘါဘၣ်. ပကကွၢ်လိဖဲဆၢကတီၢ်ခဲခဲအံၤန့ၣ်နီၤ, ခီၣ်မံဒိၣ်အပှၤ မ့ၢ်ဖိဒံဖိသၣ်လီၤ. မ့ၢ်ပှၤသူၣ်စၢ်သးဘီလီၤ. အဟ့ၣ်လီၤအသးဒူဒူလီၤ. အလဲၤတၢ်မဲာ်ညါဒူဒူလီၤ. အဃိသတးန့ၣ် ဘၣ်မနုၤဃိလၢပဝဲနီၤ, ပဝဲကညီလၢအမ့ၢ်သုးက့လွံၢ်နီၤ, ဟီၣ်ကဝီၤခိၣ်နၢ် လၢအစံးတ့ၢ်လီၤသးလၢ အမ့ၢ်ခိၣ်နၢ်န့ၣ်နီၤ, အတီခိၣ်ရိၣ်မဲတၢ်န့ၣ်နီၤ, ဘၣ်မနုၤဃိလၢအတဒူ အတဂဲၤဆၢထၢၣ် ဖီၣ်တၢ်စုကဝဲၤဒ်သိးဒီးနီၤ, သူၣ်ဘီၣ်သးစၢ်လၢအဂဲၤဆၢထၢၣ်မုၢ်ဆါတနံၤခဲအံၤလဲၣ်. ပမ့ၢ်တဲလၢလၢန့ၣ် ခီၣ်မံဒိၣ်အပှၤန့ၣ် ထီၣ်တၢ်မၤလိအခီၣ်ထံးတဘျီလီၤ. ဒီးအဝဲသ့ၣ်နီၤ လီၤဝဲဒၣ်နီၤ. အဃိန့ၣ် ခိၣ်နၢ်လၢအဖီၣ်တ့ၢ်တၢ်ပၢၢ်ဆၢလၢနီၤ, ဘၣ်တၢ်ယၢၤထီၣ်ကိးထီၣ်အမံၤ, ဘၣ်တၢ်ပဲာ်ထံနီၤဖးအီၤ မျိုးမျိုးအကလုာ်လုာ်န့ၣ်နီၤ, ပကကွၢ်လိန့ၢ်ဝဲဒၣ်သူၣ်ဘီၣ်သးစၢ်လၢ အသးအိၣ်အပှၤကလုာ်, အဟူးဂဲၤဝဲဒၣ်လၢအပှၤကလုာ်အဂီၢ်, ဒ်သိးဒီးအပှၤကလုာ် သူၣ်က့သးပှၢ် ဖိဒံဖိသၣ်နီၤ, သုတဘၣ်စံးမှံဟးဖျိးတဂ့ၤန့ၣ်နီၤ, အဝဲသ့ၣ်ဂဲၤဆၢထၢၣ်ဒီသဒၢဝဲ, တုၤဒၣ်လဲာ်လၢအဝဲသ့ၣ်တဲဝဲနီၤ, သ့ဒၣ်တလဲာ်န့ၣ်နီၤ, အတလီၤကီဝဲဘၣ်တဲဝဲ, အပှၤကလုာ်မ့ၢ်ပူၤဖျဲး အပှၤကလုာ်မ့ၢ်န့ၢ်ဘၣ်က့ၤတၢ်သဘျ့န့ၣ်ဘၣ်လီၤ. တၢ်ကတိၤအခါဝဲန့ၣ်နီၤ, ကြၢးလၢပခိၣ်ပနၢ်လၢအဒိၣ်စိဒိၣ်ကမီၤ လၢအမၤတ့ၢ်တၢ်အနံၣ်ဘၣ်အနံၣ်, ကြၢးလၢတၢ်ကတိၤဝဲန့ၣ် အဟးထီၣ်လၢအဝဲသ့ၣ်ထးခိၣ်လီၤ. တမ့ၢ်လၢသူၣ်ဘီၣ်သးစၢ်လၢအဂဲၤဆၢထၢၣ်ခဲခဲအံၤန့ၣ် ကဘၣ်ဟ့ၣ်ခီဟ့ၣ်နီၤလီၤက့ၤပှၤဘၣ်နီၤ. အဃိန့ၣ် ခဲခဲအံၤန့ၣ် သဝီယဲၢ်ဖျၢၣ်လၢဒ့မုၢ်သုးက့လွံၢ်ကိးထီၣ်န့ၣ်နီၤ, ပကွၢ်ဒီးတၢ်ဂီၤန့ၣ် ပှၤဃ့ၢ်မှံဟးဖျိးခဲလၢာ်ခဲဆ့န့ၣ် အိၣ်ဝဲဒၣ် 500 ဘျဲၣ်ညါ, ပပှၤကလုာ်ဘၣ်ကီဘၣ်ခဲခဲခဲန့ၣ် အိၣ်ဝဲဒၣ် 500 ဘျဲၣ်, တၢ်ဂီၤတၢ်ဖီၣ်သ့ၣ်တဖၣ်န့ၣ်အိၣ်နီၤ. ခဲန့ၣ် ပှၤဟ့ၣ်တၢ်ပျဲတၢ်ခွဲးတၢ်ယာ်လၢ ပပာ်လီၤသ့နီၤ. အဃိန့ၣ် ဒ့မုၢ်သုးက့လွံၢ်ကပာ်လီၤန့ၢ်သုကကနီၤ လၢတၢ်ဂီၤ, ဒီး video file န့ၣ် ပှၤလၢ အဟဲဒီသကိးဖဲန့ၣ် မ့ၢ်ကန့ၣ် ဒ့မုၢ်သုးက့လွံၢ်ပာ်လီၤလံတခါလံနီၤ. အိၣ်ဒံးအဂၤန့ၣ် ဒ်မုၢ်သုးက့လွံၢ်တပာ်လီၤဒံးဘၣ်, နာ်က့ ဒ်မုၢ်သုးက့လွံၢ်ကပာ်လီၤခဲအဂီၢ်နီၤ, လၢအဝဲအံၤန့ၣ် ပာ်လီၤဆိထဲတခါလီၤ. မ့ၢ်လၢ Facebook န့ၣ်နီၤ ယက share နၤလီၤကကနီၤ, လၢ YouTube share ကဒါက့ၤလၢ Facebook နီၤ. အဃိန့ၣ် ဒ်မုၢ်သုးက့လွံၢ်အဲၣ်ဒိးတဲဒ်အံၤ ပပှၤကလုာ် ပပှၤကညီ တၢ်သဘျ့အဂီၢ်ကနံၣ်န့ၣ်နီၤ, ပလိၣ်ဘၣ်လၢနီၤ လ့တက့တဘၣ်ကဲန့ၢ်ပယီၤသုးအထွံၣ်တဂ့ၤ, လ့တက့တဘၣ်ကဲန့ၢ်ပယီၤသုးအတၢ်မဲာ်ချံတဂ့ၤနီၤ. ပမ့ၢ်ကဲန့ၢ်ပယီၤသုးအထွံၣ်, ပမ့ၢ်ကဲန့ၢ်ပယီၤသုးအတၢ်မဲာ်ချံန့ၣ်နီၤ သူအီၤပှၤဒ်သိးဒီးထွံၣ်ဧိၤထီၣ်ဧိၤ, သူအီၤပှၤဒ်သိးဆးဖိကီၢ်ဖိ, အဃိသတးန့ၣ်ဒီးပယီၤသုးန့ၣ်နီၤ မၤအၢမၤသီဝဲပပှၤကလုာ်လီၤ. လ့တက့နီၤ, လ့တက့ပတဘၣ်ကဲန့ၢ်အတၢ်မဲာ်ချံတဂ့ၤ. အဃိသတးန့ၣ် ပသ့ၣ်ညါလၢနီၤ ပပှၤကလုာ်သူၣ်ဘီၣ်သးစၢ်, ဒီးပခိၣ်ပနၢ်လၢအဂဲၤဆၢထၢၣ်ဒီး သတြဲၤဃုာ်ဒီးသုးမုၢ်သံၣ်ဘိသ့ၣ်တဖၣ်န့ၣ်နီၤ အဂဲၤဝဲ, အမၤဝဲ, ဒ်သိးအပှၤကလုာ်န့ၣ် ကထူၣ်ဖျဲးလၢတၢ်အၢတၢ်သီ, ကထူၣ်ဖျဲးလၢပယီၤသုးအတၢ်ကွၢ်ဆၢၣ်မဲာ်, တၢ်လၢပယီၤသုးန့ၣ်နီၤ လီၤကီန့ၢ်တၢ်နီၤ, အဝဲသ့ၣ်န့ၣ်လီၤကီန့ၢ်တၢ်, ပယီၤသုးန့ၣ်နီၤ တၢ်တမံၤလၢအဲၣ်ဒိးဝဲ, တၢ်တမံၤလၢလီၤကီန့ၢ်ဝဲန့ၣ်နီၤ, အထံဖိကီၢ်ဖိန့ၣ်နီၤ အပျဲလီၤဝဲ, အမ့ၢ်ဟဲထီဒါတၢ်နီၤ, တုၤဒၣ်လဲာ်လၢနီၤ အဖိမုၣ်နီၤ, သုးခိၣ်အဖိမုၣ်နီၤ, ပယီၤသုးခိၣ်အဖိမုၣ်န့ၣ် မ့ၢ်ထီပှၢ်ကဒါက့ၤဒီးနီၤ, သုးခိၣ် သုးရ့ၣ် တၢ်သ့ၣ်တဖၣ်န့ၣ်အိၣ်ထီၣ်လီၤ. အဃိသတးန့ၣ် လ့တက့နီၤ ပတဘၣ်ဒုးအိၣ်ထီၣ်လၢပစိၤလၢၤတဂ့ၤ, တၢ်ပလီၢ်, ဒီးခံထံၣ်တထံၣ် ဘၣ်ဃးဒီးတၢ် sorry နီၤ, ဘၣ်ဃးဒီးတၢ်ဂိၢ်တၢ်ဒၣ်တခါဒံးနီၤ, ပပှၤကလုာ်ပပှၤကညီလၢအဟ့ၣ်ထီၣ်ဝဲဒၣ်နီၤ, တၢ်ကဘံၣ်ကဘုၣ်လၢပပှၤကလုာ်ကဒဲဒဲန့ၣ်, ခီဖျိလၢနီၤ တအဲၣ်ဒိးဝဲဒၣ်လၢ ပပှၤကလုာ်ပပှၤကညီန့ၣ်နီၤ, န့ၢ်က့ၤထံကီၢ်ဘၣ်အဃိန့ၣ် ဟူးဂိၢ်တၢ်ဒၣ်နီၤ, ဟူးဆဲးသဖူၣ်ဒီးအသးခံလၢတၢ်ကစီၣ်နီၤ, မ့မ့ၢ်ပှၤလၢအသူၣ်ဖးသးဖး, မ့မ့ၢ်ပှၤလၢအအဲၣ်အပှၤကလုာ်, မ့မ့ၢ်ပှၤလၢအသးကညီၤအပှၤကလုာ်န့ၣ်နီၤ, တၢ်တခါဝဲန့ၣ်မ့ၢ်တဘၣ်ဘၣ်န့ၣ်နီၤ, အဝဲကဟးပူၤဝဲ, အဝဲကတဲနၢ်ပၢၢ်ဝဲ အဃိသတးန့ၣ် တမ့ၢ်လၢဟ့ၣ်တၢ်ခူသူၣ်လၢဒုၣ်ဒါဘၣ်, တမ့ၢ်လၢဟ့ၣ်တၢ်ခူသူၣ်လၢပယီၤသုးဘၣ်နီၤ, ပယီၤသုးန့ၣ်တလုၢ်အီၣ်ပှၤဘၣ်နီၤ, ပယီၤသုးန့ၣ်တလုၢ်အီၣ်ပှၤဘၣ်, ပယီၤသုးန့ၣ်တသးကညီၤပှၤဘၣ်, ပယီၤသုးန့ၣ်တမ့ၢ်ပပုၢ်ပဝဲၢ်ဘၣ်, တဲထီဘိလီၤ, ပယီၤသုးန့ၣ်တမ့ၢ်စ့ၢ်ကီးပဆွေပမျိုးဘၣ်, တၢ်လၢပယီၤသုးန့ၣ်နီၤ မ့ၢ်ဝဲဒၣ်ပဒုၣ်ပဒါ မ့ၢ်ဝဲဒၣ် ပတၢ်သးဟ့အဒိၣ်ကတၢၢ်လၢပတၢ်အိၣ်မူအပူၤ, ပဘၣ်သ့ၣ်ညါန့ၣ်, ပဘၣ်သ့ၣ်ညါန့ၣ်လၢနီၤ, မ့ၢ်တၢ်သးဟ့အဒိၣ်ကတၢၢ်လၢပတၢ်အိၣ်မူအပူၤလီၤ. ခီဖျိလၢမ့ၢ်တၢ်သးဟ့အဒိၣ်ကတၢၢ်န့ၣ်ဘၣ်မနုၤလဲၣ်နီၤ, လၢပဖံပဖုအစိၤ မၤအၢမၤသီဝဲဒၣ်နီၤ, ပပှၤကလုာ်ပပှၤကညီယံာ်ယံာ်စ့ၢ်စ့ၢ်နီၤ, ပှၤမိၢ်ဒၢမၤဝဲယံာ်ယံာ်စ့ၢ်စ့ၢ်, ဖိဒံဖိသၣ်မၤဝဲယံာ်ယံာ်စ့ၢ်စ့ၢ်နီၤ, ပှၤမိၢ်ဒၢဒၢဒၣ်လဲာ်မၤသံဝဲမၤသံဝဲယံာ်ယံာ်စ့ၢ်စ့ၢ်လီၤ. တၢ်စံၣ်စိၤတဲစိၤယဲၢ်စူဝဲ ကွဲးတ့ၢ်က့ၤသးဒီဒူၣ်, ပှၤဘၣ်နီၢ်နီၢ်ကကွၢ်ဘၣ်က့ၤလၢတၢ်ဂီၤသ့ၣ်အိၣ်နီၤ, ပယီၤသုးဆှၢပှၤမိၢ်ဒၢလၢဆၢပှၤဒီးအိၣ်, အဃိန့ၣ် တမ့ၢ်တဲနၢ်စိၤတၢ်ဘၣ်နီၤ, တၢ်တခါဝဲန့ၣ် ပကသံကွၢ်က့ၤဒီး ပှၤလၢအအိၣ်ဒံး သုးမုၢ်ဆါတနံၤဝဲန့ၣ် အကစ့ပၠးပှၤဘၣ်နီၤ. အဃိန့ၣ် အဲၣ်ဒိးတဲဒ်အံၤ ဘၣ်ဃးဒီးတၢ်ကဲထီဒါယဲလၢပယီၤသုးကျါန့ၣ် လ့တက့ၤ ဒုးအိၣ်တဂ့ၤ. ခဲအံၤသုထံၣ်ဘၣ်လံနီၤ, သုပှၤကလုာ်န့ၣ်နီၤ, ပှၤတဲလၢဟဲက့ၤ, ဟဲက့ၤကဒါက့ၤ ဟဲက့ၤအိၣ်လၢထံလီၢ်ကီၢ်ပူၤ, တၢ်မနုၤကဲထီၣ်အသးလီၤ. တၢ်မနုၤပိာ်ထွဲဒၣ်က့ၤအခံလီၤ. ပယီၤသုးအတၢ်ဝါအံၤလီၤပိာ်ထွဲဒၣ်အခံ, ပယီၤသုးအတၢ်ဆါမၤအၢမၤသီတၢ်အါထီၣ်ပိာ်ထွဲဒၣ်အခံ, ပယီၤသုးခဲအံၤန့ၣ် မၤဝဲယဲလီၤ. ခိးဝဲလၢနီၤ, ဒူဖိသဝီဖိ အိၣ်ဃူအိၣ်ဖိး ဒီးကကျဲၤလီၤဝဲသဝီဃီ, အဝဲန့ၣ်ပလီၢ်သး, ဘၣ်တၢ်ဃုသ့ၣ်ညါအီၤလၢအဒုၣ်အဒါဒီးဝံလီၤဝဲလၢပကျါ, ဆွံလီၤဝဲလၢပသုးမုၢ်သံၣ်ဘိအကျါစ့ၢ်ကီး, ဆွံလီၤဝဲလၢဒူဖိသဝီဖိအကျါစ့ၢ်ကီး ဒ်သိးကန့ၢ်တၢ်ခူသူၣ်န့ၣ် အဃိန့ၣ် ဘၣ်မနုၤဃိလၢပဝဲပှၤကညီပမၤဒီးအိၣ်ဖျါလဲၣ်, ပသ့ၣ်ညါလီၤ. ဘၣ်မနုၤဃိလၢနီၤ, ပှၤလၢလိၣ်ထဲတၢ်ကဲဘျုးလၢအနီၢ်ကစၢ်န့ၣ်နီၤ, ဘၣ်မနုၤဃိလၢနီၤ, ပာ်ထီဒုၣ်ဒါက့ၤ ထံဖိကီၢ်ဖိ ဒီးပှၤဖီၣ်တၢ်စုကဝဲၤလဲၣ်နီၤ. ပှၤဖီၣ်တၢ်စုကဝဲၤန့ၣ်နီၤ, လ့တက့ၤ အဝဲသ့ၣ်တမ့ၢ်ပှၤထီဒါတၢ်ဘၣ်, လ့တက့ၤ တမ့ၢ်ပှၤထီဒုၣ်ဒါတၢ် တမ့ၢ်ပှၤဟ့ၣ်ဒၣ်တၢ်ကဘံၣ်ကဘုၣ်ဘၣ်, မ့ၢ်ပှၤကဟုကယာ် အပှၤကလုာ်အထံဖိကီၢ်ဖိလီၤ. မ့ၢ်ပှၤကဟုကယာ် အပှၤကလုာ်အထံဖိကီၢ်ဖိလီၤ. ပှၤနီတဂၤတအဲၣ်တၢ်ဒုးတၢ်ယၤဘၣ်, ပှၤနီတဂၤတအဲၣ်တၢ်စံးမှံဟးဖျိး တၢ်ကဲထီၣ်ပှၤဒုက္ခသည်ဘၣ်နီၤ. ပှၤကိးပှၤလၢပှၤဒုက္ခသည်န့ၣ်ဆါနီၤ, ဘၣ်ဆၣ်သနာ်က့ပမၤတသ့ဘၣ်. ခီဖျိလၢ ဒုၣ်ဒါ ပယီၤသုးအတၢ်မၤအၢမၤသီအဃိန့ၣ် ပဘၣ်ဃ့ၢ်နီၤ. အဃိတၢ်န့ၣ် ဘၣ်မနုၤအဃိလၢနီၤ ခိၣ်နၢ်လၢအဆီၣ်ထွဲမၤစၢၤပယီၤသုးသ့ၣ်တဖၣ်န့ၣ်နီၤ အတၢ်သးကညီၤတအိၣ်ဘၣ်လဲၣ်. သုမ့ၢ်ဆီၣ်ထွဲပယီၤသုးမီၤစိရိၤဒ်န့ၣ်အသိးန့ၣ် သုဖိသုမါ သုဟံၣ်ဖိဃီဖိ က့ၤပာ်အိၣ်ဃုာ်ဒီးသဝီဖိန့ၣ် တဘၣ်ဒုးအိၣ်လၢဟံၣ်ဒိၣ်ဃီဒိၣ် ဟံၣ်မုာ်ဃီပၢၤဘၣ်. က့ၤဒုးအိၣ်ဒ်သိးသဝီဖိအိၣ်န့ၣ် ယကကွၢ်ဘၣ်, သုဖိသုမါမ့ၢ်စံးမှံဟးဖျိးဒ်သိးဒူဖိသဝီဖိန့ၣ် သုကကွၢ်ဆူမဲာ်ကဲၤမဲာ်ကကဲဧါ. အဃိန့ၣ် သုမ့ၢ်အဲၣ်ဒိးသ့ၣ်ညါဘၣ်ဒူဖိသဝီဖိအတၢ်စံးမှံဟးဖျိး ကဲထီၣ်ဒုက္ခသည်န့ၣ် က့ၤဆွံလီၤသုဖိသုမါ, က့ၤပာ်ဃုာ်ဒီးသဝီဖိ, ဖဲန့ၣ်အခါမးသုကသ့ၣ်ညါဘၣ်တၢ်ကီတၢ်ခဲ, ဖဲန့ၣ်အခါမးသုကသ့ၣ်ညါဘၣ်နီၤ တၢ်နးတၢ်ဖှီၣ်, သုကသ့ၣ်ညါဘၣ်တၢ်ဒိသူၣ်ဒိသး. အဝဲခီဖျိလၢသုဖိသုမါန့ၣ်နီၤ အိၣ်ဘၣ်မုာ်မုာ်ခုၣ်ခုၣ်, အိၣ်ဘၣ်ဟံၣ်ဒိၣ်ဃီဒိၣ်နီၤ, အဃိတၢ်န့ၣ်ဒီး ဒူဖိသဝီဖိသ့ၣ်တဖၣ်န့ၣ် ဃ့ၢ်နာ်က့ သုတသ့ၣ်ညါတၢ်နီတမံၤဘၣ်. သုတၢ်တူၢ်ဘၣ်တအိၣ်ဘၣ်. သုမ့ၢ်အဲၣ်ဒိးသ့ၣ်ညါတၢ်တူၢ်ဘၣ်နီၤ, သုက့ၤဆွံလီၤဝဲသုဖိသုမါဖဲဒူဖိသဝီဖိကျါန့ၣ်, သုကသ့ၣ်ညါန့ၣ်အဆံးအဆံးနီၤ. သုမၤစၢၤပယီၤသုးန့ၣ် မုၢ်တနံၤန့ၣ် ပယီၤသုးကန့ၢ်က့ၤသုဖိသုမါ. တၢ်လၢပယီၤသုးန့ၣ်နီၤ အကိးအီၤပှၤတဂၤနီၤ, အကိးအီၤပှၤတဂၤ သူအီၤပှၤတဂၤန့ၣ်နီၤ, သူအီၤဝဲလၢာ်ဒီးအဖိအမါညါ, န့ၢ်လၢာ်က့ၤဝဲဒၣ်အဖိအမါညါဝဲန့ၣ် ပယီၤသုးအတၢ်အိၣ်မူဝဲန့ၣ်နီၤ. ပယီၤသုးအတၢ်အိၣ်မူတခါန့ၣ် ပဘၣ်ပလီၢ်ပသးနီၤ. လၢမဲာ်ညါန့ၣ် ပယီၤသုးမုၢ်အီၤအဖိအဝၤနီၤ. လၢလီၢ်ခံန့ၣ် ပယီၤသုးမ့ၢ်ဃုာ်က့ၤဒီးအဖိအမါ, အအိၣ် အကဲထီၣ်သးအိၣ်လီၤအဃိတၢ်န့ၣ်နီၤ. တအိၣ်ထဲဒၣ်ပယီၤသုးတကလုာ်ဘၣ်နီၤ. လၢပပှၤကလုာ်ပပှၤကညီအကျါန့ၣ်အိၣ်လီၤနီၤ. အမၢအမါလဲၤထီၣ်လၢဒၣ်နီၤ. အမၢအမါလဲၤထီၣ်လၢဒၣ် လၢပှၤကညီကဒဲဒဲခိၣ်နၢ်အကျါနီၤ. တုၤဒၣ်လဲာ်လၢမ့ၢ်ဘၣ်ဟ့ၣ်အဖိအမါဒီးပှၤအဂၤန့ၣ် ဟ့ၣ်လီၤ. တၢ်လၢပညီကဲဝဲဒၣ်နီၤ, ထီၣ်လၢယဖးဒိၣ်တဂၤန့ၣ် မၤဝဲသ့ခဲလၢာ်လီၤ. အဃိတၢ်န့ၣ် လ့ၤတက့ၤနီၤ, လၢတၢ်ဃ့ကညးအဖီခိၣ်န့ၣ် ထိၣ်ဃူထိၣ်ဖိး, ဒီးအီဒီးပမဲာ်တိာ် ပကကွၢ်ပပှၤကလုာ်အတၢ်တူၢ်ဘၣ်လၢမုၢ်ဆါတနံၤညါ ပပှၤကလုာ်တၢ်စံးမှံဟးဖျိးခဲအံၤန့ၣ်. ခဲအံၤန့ၣ် သုးက့လွံၢ်ဟီၣ်ကဝီၤဒီတဘ့ၣ်ညါ ပှၤခးပယီၤလံ, ဘၣ်ဆၣ်သနာ်က့န့ၣ် ဘၣ်မနုၤအဃိလၢနီၤ ဘၣ်မနုၤအဃိလၢပယီၤသုးမီၤစိရိၤသ့ၣ်တဖၣ် အနီၣ်ဂံၢ်နီၣ်ဒွးသ့ၣ်တဖၣ် အါထီၣ်ဂီၢ်ထီၣ်, ဘၣ်မနုၤဃိလၢပယီၤသုးသ့ၣ်တဖၣ် အတၢ်အီၣ်တၢ်အီလၢထီၣ်ပှဲၤထီၣ်လဲၣ်. ပှၤတဲထီဘိလီၤ ပယီၤသုးလၢအဟဲနုာ်န့ၣ်နီၤ, မ့ၢ်အလဲၤဖဲလဲၣ်ပှၤတသ့ၣ်ညါဘၣ်. ပယီၤသုးလၢအက့ၤလီၤန့ၣ်နီၤ, မ့ၢ်အလဲၤလီၤမၢ်ဖဲလဲၣ်ပှၤတသ့ၣ်ညါဘၣ်. ဘၣ်တၢ်ပာ်ခူသူၣ်န့ၢ်အီၤ, ဘၣ်တၢ်ပာ်အဝဲသ့ၣ်လၢတၢ်သဒၢ, ဒ်သိးဒီးပှၤကဖီၣ်ပျံၤ, ဒ်သိးဒီးပှၤကဖီၣ်ပာ်ကဒါက့ၤဝဲ ပပှၤကလုာ်သုးမုၢ်သံၣ်ဘိလၢတၢ်လီၢ်ခံန့ၣ် ပှၤပာ်ဝဲဒၣ်, ပှၤပာ်ဝဲအဝဲသ့ၣ်အဃိန့ၣ် ပပှၤကလုာ်န့ၣ် ခီဖျိလၢ ပယီၤသုးန့ၣ် လၢာ်တသ့ဘၣ်န့ၣ် ခီဖျိလၢအဝဲသ့ၣ် ဆီၣ်ထွဲမၤစၢၤဝဲအဃိန့ၣ် ပကဲထီၣ်ပှၤကညီ, ပကဲထီၣ်ပှၤကီၢ်သူလ့ၤ, ပကဲထီၣ်ထံဖိကီၢ်ဖိနီၤ, ပတၢ်တူၢ်ဘၣ်အိၣ်ဒၣ်ကိးဂၤဒဲးလီၤ. တမ့ၢ်အိၣ်ထဲဒၣ်နီၤ ဒုၣ်ဒါ, တမ့ၢ်အိၣ်ထဲဒၣ်ပခိၣ်ပနၢ်လၢအမၤဃုာ်ဒီးပယီၤသုးမီၤစိရိၤဘၣ်နီၤ. ဝံၤဒီးယတဲအနံၤဝဲအံၤန့ၣ်နီၤ, ဘၣ်ဃးဒီးပှၤလၢအမၤဃုာ်ဒီးဒုၣ်ဒါဒီးအဟဲက့ၤဃုထီလၢဘၣ်ဃးဒီးနီၤ, ပတၢ်အိၣ်တၢ်ဆီၣ်, သုးမုၢ်သံၣ်ဘိအတၢ်အိၣ်တၢ်ဆီၣ်န့ၣ် ယတဲလံ, ဒီးပှၤလၢအမၤကဘျံးကဘျၣ်ဒီးလၢအပှၤကလုာ်အဂီၢ်န့ၣ် ယပာ်ဖျါလီၤစ့ၢ်ကီးလံ, အတၢ်ဂီၤစ့ၢ်ကီး ယပာ်ဖျါလီၤ, အမံၤစ့ၢ်ကီးယပာ်ဖျါလီၤ. ပှၤတဂၤဝဲန့ၣ် အရ့ဒိၣ်ကတၢၢ်လၢပကဘၣ်ပလီၢ်ပသးနီၤ. ဟဲလၢသုးက့နွံ, သုးက့နွံ, ပှၤတဂၤဝဲန့ၣ် ပှၤမ့ၢ်ဟဲန့ၣ် ပှၤမ့ၢ်ဟဲမၤတၢ်ဂ့ၤလီၤ, ပှၤတမ့ၢ်ဟဲမၤတၢ်အၢဘၣ်. ဘၣ်ဆၣ်သနာ်က့န့ၣ် ဒ်လဲၣ်ဒ်လဲၣ်ဂ့ၤန့ၣ်နီၤ, ပှၤတဂၤဝဲန့ၣ် မ့ၢ်ပှၤတဂၤလၢ အမၤလီၤမုၢ်ပြံပြါတၢ်နီၤ. အဃိန့ၣ် လ့ၤတက့ၤပှၤတဂၤဝဲအံၤန့ၣ် မ့ၢ်အိၣ်ဒံးဒၣ်ဖဲသုးက့လွံၢ် မ့ၢ်ဟးဝဲဒၣ်လၢ တၢ်လီၢ်အပူၤအဒီး လၢပှၤကညီဖိလၢအဖီၣ်တၢ်စုကဝဲၤန့ၣ် အဝဲလဲၤမ့ၢ်တုၤကိးတီၤဒဲးန့ၣ်နီၤ, သုတဘၣ်မုၢ်လၢ်လၢတၢ်ပူၤတၢ်ဖျဲးကအိၣ်ဘၣ်နီၤ. အဃိန့ၣ် ပလီၢ်သးဒီး ပှၤတဂၤအံၤ က့ၤယီလၢကွၢ်ကဒါက့ၤ ယပာ်လီၤ live, ယပာ်လီၤဒီးအတၢ်ဂီၤလံနီၤ. အဃိန့ၣ် ယတတဲအါတဲစှၤ, ခီဖျိလၢပပှၤကညီကတဲတဲ ပပှၤကညီမၤဆါလီၤက့ၤသးအဃိတၢ်န့ၣ်နီၤ, ဒ်မ့ၢ်သုးက့လွံၢ်အဲၣ်ဒိးတဲလၢ အဝဲသ့ၣ်အဲၣ်လီၤထဲအနီၢ်ကစၢ်ဒီး အဲၣ်ထဲအဟံၣ်ဖိဃီဖိလီၤ. အဲၣ်လီၤထဲအနီၢ်ကစၢ်ဒၣ် အဲၣ်လီၤထဲအဟံၣ်ဖိဃီဖိလီၤ. ဘၣ်ဆၣ်သနာ်က့ ကမျၢၢ်အတၢ်တူၢ်ဘၣ်, ကမျၢၢ်အတၢ်ဘၣ်ကွၢ်ဆၢၣ်မဲာ်န့ၣ် အဝဲသ့ၣ်ကွၢ်ကပၢၢ်ဝဲခဲလၢာ်လီၤ. အဃိဒၣ်န့ၣ် မ့ၢ်တၢ်တခါလၢ လီၤသးဘၣ်ဒိ, မ့ၢ်တၢ်တခါလၢ ယဲၢ်ပယၢ်ကဒါက့ၤ ပပှၤကလုာ်ပပှၤကညီအထူသနူဒိၣ်မးနီၤ. အဃိတၢ်န့ၣ်နီၤ, ပမ့ၢ်တအိၣ်ဒီးတၢ်သူၣ်ဒူသးဒူ, ပကဲထီၣ်ခိၣ်နၢ်ပှၤတီခိၣ်ရိၣ်မဲ, ပမ့ၢ်တဂဲၤဆၢထၢၣ်ဒူဒူ, ပမ့ၢ်တဂဲၤဆၢထၢၣ်ဖျါဖျါ, ပမ့ၢ်တဂဲၤဆၢထၢၣ်မၤတၢ်တီတီလိၤလိၤဘၣ်န့ၣ်နီၤ, ထံဖိကီၢ်ဖိ တၢ်သဘျ့လ့ၤတက့ၤတန့ၢ်ဘၣ်. ဘၣ်မနုၤဃိလဲၣ်, ပတီခိၣ်ရိၣ်မဲဘၣ်ဆၣ်သနာ်က့နီၤ, ပမၤတၢ်ဒူဒူမ့ၢ်တဘူၣ်ဘၣ်န့ၣ်နီၤ, ပှၤကဆီၣ်တံၢ်သန့ၤပှၤလီၤ. အဃိတၢ်န့ၣ် ခိၣ်နၢ်လၢအဂဲၤဆၢထၢၣ်ဒူဒူသုးက့လွံၢ်နီၤ, အိၣ်ဒီဒူၣ်လံ, အဝဲအါတကဒါက့ၤလၢပယီၤသုးတၢ်မဲာ်ချံ, မ့မ့ၢ်လၢ ပှၤလွံၢ်ဂၤလၢပှၤယိၤတကိးထီၣ်အမံၤလၢတဂ့ၤတဝါဘၣ်သ့ၣ်တဖၣ်န့ၣ်, နၢ်သပှၢ်ကတၢၢ်လၢသုကဟဲက့ၤ, သုကမၤတၢ်မၤလၢ ထံဖိကီၢ်ဖိကွၢ်ဒီးကဲထီၣ် တၢ်ဖံးတၢ်မၤဒီးကဲထီၣ်အသဲးသ့အလၤကပီၤလီၤ. ပဝဲပတဲ ပတအဲၣ်ဒိးယိၤတကိးဒီးသုမံၤဘၣ်. ဘၣ်ဆၣ်သနာ်က့န့ၣ်နီၤ, တၢ်ဂ့ၢ်တၢ်ကျိၤလၢယဒိးန့ၢ်လီၤတံၢ်လီၤဆဲးန့ၣ် ခီဖျိလၢဘၣ်တၢ်ဃ့ကညးအသးလၢ ပတၢ်ပူၤတၢ်ဖျဲးလၢ ပသုးမုၢ်သံၣ်ဘိအဂီၢ်ဒံးအဃိတၢ်န့ၣ်ဒီးနီၤ, တၢ်တဟ့ၣ်လၢယပာ်ဖျါထီၣ်ဒံးဘၣ်နီၤ. အဃိန့ၣ်ဒီး ယတပာ်ဖျါထီၣ်ဘၣ်. ခီဖျိလၢပှၤအၢပှၤသီသ့ၣ်တဖၣ်အံၤန့ၣ် အိၣ်ဒံးလၢအဝဲသ့ၣ်ကပိာ်ကပၤအဃိတၢ်န့ၣ်ဒီး ပကန့ၢ်န့ၢ်တၢ်ဘံၣ်တၢ်ဘၢလၢအဝဲသ့ၣ်အဂီၢ်, ဒ်သိးဒီးနီၤ အဝဲသ့ၣ်သုတလိၤတုၤဘၣ်လၢ တၢ်အၢတၢ်သီတဂ့ၤနီၤ. အဃိန့ၣ် လၢတၢ်ပာ်ကဲအါ ဒီးလၢတၢ်ဃ့ကညးန့ၣ်နီၤ, ယပှၤကလုာ်ယပှၤကညီ ပကအိၣ်ဒီးတၢ်အဲၣ်တၢ်ကွံ, ပကအိၣ်ဒီးတၢ်ဃူတၢ်ဖိးနီၤ. ယဃ့ကညးလၢယခိၣ်ယနၢ်နီၤ, လၢယတယိၤတကိးဒီးသုမံၤဘၣ်သ့ၣ်တဖၣ်လၢသုမၤဃုာ်ဘၣ်ယသးသနာ်က့ဒီးဒုၣ်ဒါန့ၣ်နီၤ, ယပာ်ဂံၢ်ပာ်ဘါသုလၢသုကမ့ၢ်ပှၤအဂ့ၤ, ယပာ်ဂံၢ်ပာ်ဘါလၢသုကဟဲက့ၤကဲက့ၤပှၤအဂ့ၤ, သုကမၤတၢ်လၢနီၤ, သုတဘၣ်ဒိသုပှၤကလုာ်တဂ့ၤနီၤ, သုကစိာ်ကဖီထီၣ်က့ၤသုပှၤကလုာ်နီၤ. ခဲအံၤန့ၣ် ပသ့ၣ်ညါလၢ သုးက့လွံၢ်ဟီၣ်ခိၣ်အဂီၢ်န့ၣ်နီၤ, ပပှၤကလုာ်ပပှၤကညီဖီတၢ်စုကဝဲၤပြးပြးလံနီၤ, လိၣ်ကဒါက့ၤလၢတၢ်သးတဖျၢၣ်ဃီလီၤ. အဃိန့ၣ် ပလိၣ်ဘၣ်စ့ၢ်ကီးပခိၣ်ပနၢ်သ့ၣ်တဖၣ်ဝဲန့ၣ် လၢကမၤသကိးတၢ်ဒီးသုးမုၢ်သံၣ်ဘိပြးပြးနီၤ. ဒီးပစံးဘျုးဘၣ်စ့ၢ်ကီးနီၤ, KNDO သုးရ့ၣ်လီၤဆီမ့ၢ်ဂ့ၤ, PDF မ့ၢ်ဂ့ၤနီၤ, ဒီးခီမံဒိၣ်အပှၤမ့ၢ်ဂ့ၤနီၤ, ဒီးအသုးမုၢ်သံၣ်ဘိ, ဒီးအခိၣ်အနၢ်ကိးနီၢ်ဂၤဒဲးလၢ သုဘၣ်မူဘၣ်ဒါနီၤ, သုဘၣ်မူဘၣ်ဒါသ့ၣ်တဖၣ်နီၤ, သုတီခိၣ်ရိၣ်မဲလၢအဂ့ၤကတၢၢ်, သုမၤလၢအဂ့ၤကတၢၢ်အဃိတၢ်န့ၣ်နီၤ, ယဆၢဂ့ၤဆၢဝါသုလၢနီၤ, ကစၢ်ယွၤကအိၣ်ဒီးသု, ကစၢ်ယွၤကဟုကယာ်သုနီၤ, မၤလၢအဂ့ၤကတၢၢ်, သူၣ်ဆံးသးဆံးတဂ့ၤ, သူၣ်ဟးဂီၤသးဟးဂီၤတဂ့ၤ, ဒိကနၣ်နီၤ, ထိၣ်ပှ့ၤသီၣ်လၢနီၤ ကလံၤကျါတဂ့ၤ, ပမ့ၢ်ဒိကနၣ်န့ၣ်နီၤ, ကကဲထီၣ်ပတၢ်ဂံၢ်စၢ်ဘါစၢ်, ကကဲထီၣ်ပတၢ်သူၣ်ဘှံးလီၤဘှံး, အဃိတၢ်န့ၣ် လ့ၤတက့ၤ ပတဘၣ်ဒိကနၣ်ယၤန့ၣ်တဂ့ၤနီၤ. တၢ်ဘျုးနီၤ, ယွၤဆိၣ်ဂ့ၤသုကိးနီၢ်ဂၤဒဲးန့ၣ်တက့ၢ်နီၤ.